မုၢ်ဆိပၢဂီၤနံၤဟါလၢအဂ့ၤဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲး စဝးဒံဖံနီၢ်မဲဖီတခိၣ်နီၤ. အကဲတနံၤညါအံၤ ကဲဝဲဒၣ် ပအိၣ်ဝဲဒၣ်ဒီး တၢ်ကယိၤကယဲၢ်သ့ၣ်တဖၣ်အံၤ ခီဖျိလၢ ခဲမုၢ်ဂီၤန့ၣ် ကကဲဝဲဒၣ် Sweet December မးနီၤ. ခဲမုၢ်ဂီၤဝဲ December လါ December ထီၣ်တသီအဃိသတးန့ၣ် တဟါညါပအိၣ်ဝဲဒၣ်ဒီး Sweet December ဒီးတီၢ်ဃီပအိၣ်စ့ၢ်ကီးဒီး တၢ်စံးဘျုးယွၤလၢတဟါညါအံၤမးနီၤ လၢအဝဲဒၣ်ပတၢ်အိၣ်ဖှိၣ်ဖီဖးခံနီၤ, အဝဲမ့ၢ်ဝဲဒၣ်တၢ်အိၣ်ဖှိၣ်ဖီဖးခံ အဃိသတးန့ၣ်ဒီး တၢ်ရဲၣ်တၢ်ကျဲၤဒ်ပတစးထီၣ်ဒီးတၢ်ပီးတၢ်လီစ့ၢ်ကီးဒီးလၢ ပတစးထီၣ်မၤဒံးဘၣ်နီၤ, အိၣ်ဒၣ်ထဲလီၤလၢပမၤတၢ်ကယၢကယဲၢ် ဒီးခဲမဟါမးပကစးထီၣ်ဒီးတဆီလၢ ဘၣ်ဃးဝဲဒီးတၢ်သူၣ်ဖှံသးညီမ့ၢ်ဂ့ၤနီၤ, တၢ်ဖီအီၣ်တံၢ်အီၣ်မ့ၢ်ဂ့ၤနီၤ, တၢ်အီၣ်တၢ်အီမ့ၢ်ဂ့ၤ, အဃိသတးန့ၣ် ဒီပုၢ်ဝဲၢ်လၢလီၢ်ယံၤလီၤဘူးသ့ၣ်တဖၣ်နီၤ ယဒုးနဲၣ်သုလၢအဝဲဒၣ်ပဝဲဖီဖးခံနီၤ, တၢ်အိၣ်ဖှိၣ်ဖီဖးခံ ပအိၣ်ဒၣ်ဒီး တၢ်ရဲၣ်တၢ်ကျဲၤခံပတီၢ်လၢတဟါညါအံၤမ့ၢ်ဝဲဒၣ် တၢတပတီၢ်န့ၣ်မ့ၢ်ဝဲဒၣ် တၢ်စံးဘျုးစံးဖှိၣ်နီၤ, လၢဒီတနံၣ်ညါ ပတၢ်ဖံးတၢ်မၤပူၤစးထီၣ်လၢပထိၣ်လီၤဃုာ်နီၤ, ဖဲးလီၤဃုာ် ဘှဲၣ်လီၤဃုာ် ထိၣ်လီၤဆံးမၤလီၤပှဲၤအဃိသတးန့ၣ်နီၤ, ဒီတနံၣ်ညါပတၢ်ရဲၣ်တၢ်ကျဲၤ ဒီးလၢပတၢ်ဖံးတၢ်မၤပူၤနီၤ ယွၤဆှၢခီဖျိပှၤအဃိသတးန့ၣ်ဒီး အဝဲပ ဘျုးဖှိၣ်ဃုာ်ဖိက့ၤတုၤလၢဟံၣ်လၢဃီဒီးလီၢ်ခဲလၢာ်ခဲဆ့အဃိသတးန့ၣ် တဟါညါပအိၣ်ဒီးတၢ်စံးဘျုးနီၤ တၢတပတီၢ်, ဒီးခံတီၢ်တပတီၢ်န့ၣ် ပအိၣ်ဝဲဒၣ်ဒီးတၢ်ခိးသဂၢၢ်ဝဲဒၣ်ခရံာ်အိၣ်ဖျဲၣ်လၢအမ့ၢ်ဝဲဒၣ် ခဲမုၢ်ဆ့ၣ်န့ၣ် ကဲဝဲလၢလါ December ထီၣ်တသီမးနီၤ, ကဒုးထးဝါဝါထံၣ်နုာ်နီၤ, အဃိသတးန့ၣ်နီၤ လါ December ထီၣ်တသီအဃိသတးန့ၣ်နီၤ ပကမၤဝဲ Sweet December တဟါညါအံၤ လၢအဝဲဒၣ် ပတၢ်အိၣ်ဖှိၣ်ခီၣ်ထံးဒီးဖဲသရိာ်ပူၤနီၤ, ဒီပုၢ်ဝဲၢ် ကိးဒံနီၢ်ဂၤဒဲးနီၤ ပကဟဲဒုးကွၢ်စုနီၤ တၢ်ရဲၣ်တၢ်ကျဲၤမၤသးဒ်လဲၣ် ဒီးတီၢ်ဃီ တၢ်ရဲၣ်တၢ်ကျဲၤစ့ၢ်ကီးပအိၣ်ဒီးအပတီၢ်ဒ်လဲၣ်အဃိသတးန့ၣ်နီၤ ပကဒုးနဲၣ်စု ဒီးအဃိသတးတနံၤညါအံၤနီၤ ပဟဲမၤလၤကပီၤဝဲဒၣ်တၢ်ကယၢကယဲၢ်သ့ၣ်တဖၣ်တၢ်သ့ၣ်တဖၣ်အံၤမးနီၤ, ဒီးလၢတပတီၢ်ပတီၢ်နီၤ ပကဒုးနဲၣ်အဃိသတးန့ၣ် ခဲအံၤဒုး ယကဒိဆိတၢ်ကမူပှဲၤအံၤမးနီၤ. ဆၢကတီၢ်လၢတနံၤညါအံၤဒီး ပမၤတၢ်န့ၣ် တနံၤညါတီၢ်ပူၤန့ၣ် ပမ့ၢ်ကွၢ်န့ၣ် ပမ့ၢ်တဲဒၣ်လီၤဆိကမိၣ်ဒီးလီၤဆိကမိၣ်, တံၤသကိးဒီးအိၣ်ကိးဂၤ တမ့ၢ်တဂၤဂၤ, ပမၤသုမၤသု, ပမ့ၢ်ကွၢ်ဒီးဘုဘုဒီး ဆၢကတီၢ်လၢနံၤညါဒီး တၢ်ဆူးတၢ်ဆါတဘျုး ဘၣ်တဂၤဂၤဒီးတပှၤဘၣ်နီတ ပမ့ၢ်ကွၢ်ဒီးလီၤဆိကမိၣ်, လီၤသးအုးမး, လီၤဘၣ်ယိၣ်မး, မၤဝဲနးမး, လၢာ်စ့လၢာ်ကျိၤလၢာ်စိလၢာ်ကျါ, ပဖံးတၢ်မၤတၢ်ဆၢကတီၢ်ဖဲန့ၣ် ပတမၢအီၤ တၢ်ဖိတၢ်ဃၢ်အံၤကီးညါ, ပမၤယဲလၢ တၢ်စူၢ်တၢ်ကဲအပတီၢ်, ပဖံးပမၤ, ပမၤတဘျီန့ၣ် ပမၤတညါလၢတၢ်ခံးတၢ်နၤဘၣ်, တၢ်မၤစဲတၢ်လီၤဆိကမိၣ်မး, တအီၣ်ဘၣ်နအိၣ်ဒီးယ့ၣ်, ကဲယွၤမၤစ့, ပဘၣ်ကျ့ၤပမဲာ်, ပဘၣ်တဲကစၢ်, ပှၤဆၢကတီၢ် ပှၤပှၤနးနးဆၢကတီၢ်ဖဲန့ၣ်, ပဘၣ်ဃုလီၤပသးဆၢကတီၢ် ဘုတအိၣ်နီတဖျၢၣ်နာ်က့ ပဃုလီၤပသး, ပကွၢ်လီၤပမဲာ် ပတလီၤပာ်ဆၢကတီၢ်ဖဲန့ၣ် ဝးကိၢ်ဝးဃၢၤ ပဂီၢ်ပအိၣ်ဝဲ ခၢၣ်ထီၣ်ကလီၤလီၤ. ပကဘၣ်အိၣ်သကိး, ပကဘၣ်ဖံးသကိးမၤသကိး, အိၣ်သကိးလၢဟံၣ်ပူၤဃီပူၤ, ပကတဲသကိးလၢဟံၣ်ပူၤ လၢဟံၣ်ပူၤဃီပူၤ, ပှၤတဂၤန့ၣ် အတၢ်တိာ် အ့တဂၤအတၢ်တိာ်, မုၢ်တနံၤအိၣ်ထီၣ်စ့ ပကပာ်ဖှိၣ်ထီၣ်သး တအိၣ်ထီၣ်တိၢ်နီတဘၣ်, တနံၤတနံၤ, ပတဲလၢယွၤအဘျုးအဖှိၣ်, မ့ၢ်လၢတၢ်ကဲကဲ ယွၤအဘျုးအဖှိၣ်ဘၣ်သ့ၣ်တဖၣ်, တနံၤဒီးတနံၤ, ပတဲဘၣ်ကစၢ်ယွၤ တချုးလၢပမၤလီၤဒံးဘၣ်န့ၣ်, ပတဲဘၣ်ကစၢ်ယွၤ, ပလဲၤလၢ ထံၣ်လၢပူၤ, ပတဲဘၣ်ကစၢ်ယွၤလၢသူၣ်လၢသး, တချုးဒီးပဖှံလီၤန့ၣ် ပတဲဘၣ်ကစၢ်ယွၤ ယွၤအိၣ်တဂၤ, တချုးဒီးလၢပပူၤ ပတဲဘၣ်ကစၢ်ယွၤ, တနံၤညါက့ၤ တနံၤညါက့ၤ ပတဲန့ၣ်, တၢ်လၢ ပမၤတၢ် ပပိာ်လီၤဘုန့ၣ် ပပိာ်လီၤဘုန့ၣ် ပမၤလီၤတၢ်န့ၣ်, တၢ်လၢ ခရံာ် တဲဒၣ်ခရံာ် အထူၣ်စုညါတခါန့ၣ် ပကဘၣ်မၤ မ့ၢ်လီၤတဲာ်တဲာ် မၤနီၣ်, တနံၤညါယမၤထူၣ်စုညါ လၢတချုးလၢယပိာ်လီၤဒံးဘၣ် ယလဲၤပိာ်လီၤ ထံဂၤသၢဂၤတဖိ, တချုးလၢပိာ်လီၤန့ၣ် တဲဘၣ်ကစၢ်ယွၤတုၤလၢာ်မံၤမး မၤထီၣ်ထူၣ်စုညါ, တၢ်လၢထူၣ်စုညါတခါန့ၣ် မ့ၢ်လၢတၢ်ပနီၣ်တၢ် ဒီးစှၤက မၤထီၣ်ထူၣ်စုညါဒီး တၢ်လီၤဆီညါစွဲ ယတဲဘၣ်ယဖိမုၣ်, မၤထူၣ်စုညါနီၣ် လၢဃုာ်လၢထံၣ်လၢဒဲ, မၤန့ၣ် ဒ်လၢပလီၢ်ပလၤ လၢတၢ်ပူၤဒၣ်ဝဲန့ၣ်, တနံၤညါယမၤထူၣ်စုညါဆိကမိၣ်ဘု, ဘုန့ၣ်တနီၣ်ပှဲၤန့ၣ် ယဘုန့ၣ်ရၣ်, ပဂီၢ်, တကြၢးဘၣ်န့ၣ်ပှဲၤန့ၣ်, န့ၣ်ရၣ်,